တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပှဲၤစ့ၢ်ကီး မ်ကလီၤဘၣ်လၢပဝဲယွၤပှၤမုၣ်ကိးဂၤဒဲးအလိၤထူထူတီၤတီၤန့ၣ်တက့ၢ်. ဘူးတဂီၤအံၤ သးခုဒီးစံးဘျုးက့ၤကစၢ်ယွၤဒိၣ်မး လၢပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤ, လၢပအိၣ်သကိးဘၣ်လၢကစၢ်အပူၤ လၢပစးထီၣ်ဘၣ်မုၢ်တနံၤအံၤ ခီဖျိလၢတၢ်ကွဲမုာ်ကစၢ်ယွၤ, ပဟ့ၣ်လီၤအးလီၤနီၢ်ခိနီၢ်သး, ဒီးတၢ်ခဲလၢာ်ခဲဆ့လၢကစၢ်ယွၤအစုပူၤအဃိဒီး ပသးခုစံးဘျုးကစၢ်ယွၤဒိၣ်မး. လၢတၢ်ခဲလၢာ်အဖီခိၣ် ပစံးဘျုးကစၢ်ယွၤလၢကစၢ်ဆိၣ်ဂ့ၤ ဒီးကစၢ်ဟ့ၣ်ပဝဲဒၣ်သ့ၣ်တဖၣ်လၢတၢ်မူအသါ, တနံၤညါအံၤကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤလၢပဝဲကိးဂၤဒဲးအဂီၢ် လၢပကမၤလၢထီၣ်ပှဲၤထီၣ်အဃိဒီး ပစံးဘျုးကစၢ်ယွၤန့ၣ်လီၤ. ဒီးတၢ်အဆိကတၢၢ် ဒ်ကိးဂီၤဒဲး ပစံး, ဒီးကိးဂီၤဒဲး ပမၤတ့ၢ်လံ, ခီဖျိပဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်, ဒီးပဟ့ၣ်သကိးတၢ်လၤကပီၤဆူပကစၢ်အအိၣ်, ဒ်ပကစၢ်လၢပဘူၣ်ထီၣ်ဘါထီၣ်တဂၤအံၤန့ၣ် မ့ၢ်ကစၢ်လၢအကြၢးဒီးတၢ်လၤတၢ်ကပီၤအဃိစ့ၢ်ကီးန့ၣ်လီၤ. အဃိဒီး ဆၢကတီၢ်ခဲအံၤစ့ၢ်ကီး ပကစံးသကိး ဒ်ကိးဂီၤဒဲးပစံးန့ၣ်လၢအဂ့ၤလီၤ. ကစၢ်ယ့ၣ်ၡူးခရံာ်အိၣ်လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ, ခံ, သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ် ထီဘိတဘိယူၢ်ဃီမ့ၢ်ဂ့ၤ, ဘူၣ်သကိးဘါသကိးတၢ်လၢမုၢ်တဂီၤအံၤမ့ၢ်ဂ့ၤ, လီၤဆီဒၣ်တၢ် ပှၤလၢဘူၣ်သကိးဘါသကိးတၢ် လၢ YouTube channel အပူၤမ့ၢ်ဂ့ၤ, လၢ Zoom အပူၤမ့ၢ်ဂ့ၤ, ဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲးဒီး နၤလၢအဂ့ၤကိးဂၤဒဲးန့ၣ်လီၤ. ပတၢ်ဆၢကတီၢ်တဒ်သိးဘၣ်, ပတၢ်အိၣ်သးတဒ်သိးဘၣ်, ပတၢ်ဆၢကတီၢ်တဒ်သိးဘၣ်. ဘၣ်ဆၣ်သနာ်က့ဒီး တၢ်ဒ်သိးသိးလၢအမ့ၢ်ဝဲဒၣ် ပမ့ၢ်ယွၤအဖိ, ဒီးအပိာ်လၢကစၢ်အပူၤ လၢဆၢကတီၢ်ခဲအံၤ မ့ၢ်တၢ်ဒ်သိးသိးန့ၣ်လီၤ. ဒ်န့ၣ်အသိးလီၤ. ပဆၢဂ့ၤဆၢဝါလိာ်သကိးကဒီးပသး, မ်ယွၤလၢအမူဝဲတဂၤ ဘျုးထူးဖှိၣ်တီၤအတၢ်ဆိၣ်ဂ့ၤဆိၣ်ဝါ အထူးအတီၤလၢပှဲၤလၢပှၤကညီကူၣ်ထီၣ်, ဒီးပှၤကညီဟ့ၣ်တသ့သ့ၣ်တဖၣ်အံၤန့ၣ် မ်ကလီၤဘၣ်လၢပဝဲယွၤအပှၤဂီၢ်မုၢ်ကိးဂၤဒဲးအလိၤ ထူထူတီၤတီၤ, ဒီးယွၤအတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်စ့ၢ်ကီး ကလီၤဘၣ်လၢပဝဲကိးဂၤဒဲးအလိၤ ထူထူတီၤတီၤ လၢတနံၤညါအံၤတၢ်လဲၤခီဖျိအဂီၢ်န့ၣ်ဒီး မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢအဆိစ့ၢ်ကီးန့ၣ်လီၤ. စံးဘျုးကစၢ်ယွၤဒိၣ်မး လၢတနံၤညါအံၤ တၢ်ဆၢကတီၢ် ဒီးတၢ်ခွဲးတၢ်ယာ်လၢကစၢ်ဟ့ၣ်ပဝဲဒၣ်သ့ၣ်တဖၣ် ဃုာ်ဒီးတၢ်မူအသါလၢကစၢ်ဟ့ၣ်ပဝဲဒၣ်သ့ၣ်တဖၣ်အဃိန့ၣ်လီၤ. ပကဘါထုကဖၣ်ကွဲမုာ်ကစၢ်ယွၤဒီး ပကဟ့ၣ်လီၤအးလီၤတၢ်ခဲလၢာ်လၢကစၢ်ယွၤအစုပူၤဒီး ပကစးထီၣ်ပတၢ်ဘူၣ်တၢ်ဘါအံၤန့ၣ်လီၤ. ပဘါထုကဖၣ်သကိး. ကစၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်အသိး, ပမ့ၢ်ကွၢ်လၢပထံပကီၢ်တၢ်အိၣ်သးဒုန့ၣ်, ကစၢ်သးဘိယွၤဧၢ, မ့ၢ်ဆၢကတီၢ်တကတီၢ်လၢ ထံဖိကီၢ်ဖိသ့ၣ်တဖၣ်အိၣ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးသ့ၣ်တဖၣ် လၢတၢ်အိၣ်တၢ်ဆိးအဂီၢ်, လၢတၢ်အီၣ်တၢ်အီအဂီၢ်, ဒီးလၢဟံၣ်ဖိဃီဖိ တၢ်လိၣ်ဘၣ်သ့ၣ်တဖၣ်အဂီၢ်န့ၣ်, ထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်လၢအတီဒီးအကလုၢ်လၢအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်အသိးန့ၣ်ဒီး, တနံၤဘၣ်န့ၣ်တသီဘၣ်တသီလၢမုၢ်နံၤ အကီအခဲ လၢမုၢ်နံၤမုၢ်သီ လၢအၢသီသ့ၣ်တဖၣ်အံၤလၢပလဲၤခီဖျိဒံးအီၤဒီး ပထံၣ်လၢကစၢ်အတၢ်အဲၣ် ဒီးကစၢ်အတၢ်ဆိၣ်ဂ့ၤန့ၣ် တကတၢၢ်ဘၣ်, တလီၤတူာ်လၢပဝဲဒၣ်သ့ၣ်တဖၣ်အဂီၢ်နီတဘျီဘၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤ စိၤစိၤဃၣ်ဃၣ်န့ၣ်တက့ၢ်. လီၤဆီဒၣ်တၢ်မုၢ်တဂီၤအံၤလီၤ. ပဒိးန့ၢ်ဘၣ် မုၢ်ဂီၤဃံလၤ မုၢ်နံၤဃံလၤ လၢပကလဲၤခီဖျိဘၣ်ဒံးအီၤ, ခီဖျိလၢကစၢ်အသးတတုာ် လၢပဝဲဒၣ်သ့ၣ်တဖၣ် ပကတုၤဆူတၢ်ဟးဂူာ်ဟးဂီၤအဃိဒီးတၢ်ဘျုးလီၤ. ဒီးပစံးဘျုးကစၢ်လၢပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူအီၤလၢမုၢ်တဂီၤအံၤ, ဒီးပကစးထီၣ်ဘၣ်မုၢ်တနံၤအံၤဒီးကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. ကတိၤတၢ်ဒီးပဝဲယွၤပှၤဂီၢ်မုၢ်ကိးဂၤဒဲး, သိၣ်လိပဝဲကိးဂၤဒဲး, ဒီးဒုးသ့ၣ်နီၣ်ထီၣ်က့ၤပဝဲကိးဂၤဒဲး ခီဖျိလၢကစၢ်အကလုၢ်ကထါ လၢကသီၣ်ထီၣ်လၢဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညး, ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်လၢဘၣ်တၢ်ပာ်ဖျါထီၣ်အီၤ, ဒီးဘၣ်တၢ်စိာ်ဆှၢထီၣ်အီၤသ့ၣ်တဖၣ်, ဒီးတချုးလၢပဃ့ဒံးဒၣ်လဲာ်ကစၢ်သ့ၣ်ညါခဲလၢာ်န့ၣ်လီၤ. အဃိဒီးကစၢ်ဧၢ, သးကညီၤတူၢ်လိာ်ဒိကနၣ်ဘၣ်ဒံး, မၤစၢၤဒီးမၤလၢပှဲၤဘၣ်ဒံးတၢ်ဘၣ်ကစၢ်အသးသိစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, ပဝဲကိးဂၤဒဲးလၢပကမၤသကိးတၢ်သ့ၣ်တဖၣ်ကစၢ်ဧၢ, မုၢ်တဂီၤအံၤ ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲးအဃိဒီးတၢ်ဘျုးဒိၣ်မးန့ၣ်လီၤ. တၢ်ပီးတၢ်လီလၢကစၢ်န့ၣ်သးပှၢ်ခဲလၢာ်, ဖံးလီၤအးလီၤက့ၤလၢကစၢ်အစုပူၤ, ဒ်န့ၣ်အသိးတၢ်ရဲၣ်တၢ်ကျဲၤတခါဘၣ်တခါစ့ၢ်ကီး, ပဒိးအးလီၤဒီးပလုၢ်ထီၣ်ဆိလၢကစၢ်အအိၣ်စ့ၢ်ကီးန့ၣ်လီၤ. ပဝဲယွၤအပှၤဂီၢ်မုၢ်သ့ၣ်တဖၣ်, ဒ်န့ၣ်အသိးပဝဲကိးဂၤဒဲးသ့ၣ်တဖၣ်အံၤကစၢ်ဧၢ, ပတမ့ၢ်ပှၤသ့ၣ်တဖၣ်လၢအဂ့ၤဒီးလၢပှဲၤဘၣ်. မ့မ့ၢ်ပှၤလၢအလၢပှဲၤဒီးပှၤလၢအဂ့ၤ, မ့ၢ်ဒၣ်ထဲကစၢ်သးဘိယွၤတဂၤန့ၣ်လီၤ. ပၢ်ဧၢ, သူပှၤဘှီပှၤကတဲာ်ကတီၤက့ၤပှၤ, ပၢဒီးပၢၤက့ၤပဝဲကိးဂၤဒဲးပတၢ်အိၣ်မူ ဟဲလီၤအိၣ်ဆိးဒီးပှၤလၢတၢ်ဘူၣ်တၢ်ဘါအံၤ, စးထီၣ်လၢခီၣ်ထံးတုၤလၢအဝ့ၢ်တစူၢ်ဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ ပကွဲမုာ်နၤဒီး အးလီၤက့ၤတၢ်ခဲလၢာ်လၢနစုပူၤလၢယွၤအလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်တဂီၤအံၤ, ထါသးဝံၣ်အသီ နၣ်ဂံၢ် 100 ဃိး လၢတုၤဃီၤဝဲဒၣ်လၢမုၢ်တဂီၤအံၤန့ၣ်လီၤ. ထါသးဝံၣ်အသီ နၣ်ဂံၢ် 100 ဃိး, အခိၣ်တီမ့ၢ်ဝဲဒၣ် ကစၢ်ယ့ၣ်ၡူးပမ့ၢ်အဲၣ်, ကစၢ်ယ့ၣ်ၡူးပမ့ၢ်အဲၣ်, Oh, how happy are they. အဝဲဒၣ်ခံဆၢလီၤ. ပမ့ၢ်ထံၣ်ဒီးလၢသးတဖျၢၣ်ဃီ, ပဝဲကိးဂၤဒဲး, ပကစံးထီၣ်ပတြၢၤကစၢ်ယွၤ, ဒီးပကပာ်ဖျါထီၣ် ပတၢ်အဲၣ်ကစၢ်ယွၤနီၢ်နီၢ်, ခီဖျိလၢတၢ်သးဝံၣ်ဖိအံၤန့ၣ်တက့ၢ်. 100 ဃိး, ကစၢ်ယ့ၣ်ၡူးပမ့ၢ်အဲၣ်. ကစၢ်ယ့ၣ်ၡူးပမ့ၢ်အဲၣ် ပသးခုစံးဒိၣ်လဲၣ်, ပပာ်ဖှိၣ်ပတၢ်လုၢ်ဒိၣ်လၢထါ, ပတၢ်မုာ်အါထီၣ်န့ၣ် တုၤပပျ့ၤတ့တသ့, လၢတၢ်အဲၣ်အိၣ်ထီၣ်သီလၢပသး, တၢ်ဒီးသ့တနံၤကျါ, ယ့ၣ်ၡူးယစံးပတြၢၤ တၢ်ဘျုးအံၤ, မ်ပှၤခဲလၢာ်သ့ၣ်ညါ, မ့ၢ်အအဲၣ်ယၤယစံး, ဒီးနသံအသးလံ, ဒ်ကပှ့ၤက့ၤပှၤအဖိဒံယၤ. တၢ်ဘျုးဒိၣ်မးလီၤ. မုၢ်တဂီၤအံၤ ပအိၣ်ဒီးပဖံဖံသရၣ်မုၣ် လၢက့ၤခီအံၤနီၤပှၤလၢကစၢ်ယွၤကလုၢ်ကထါန့ၣ်လီၤ. ဒီးမုၢ်တဂီၤအံၤ ပှၤလၢက့ၤခီအံၤနီၤပှၤလၢကစၢ်ကလုၢ်ကထါမ့ၢ်ဝဲဒၣ် ပဖံဖံသရၣ်မုၣ်ဟဲလံနၤ လၢအမ့ၢ်ပဖံ လၢအမ့ၢ်ပညါ လၢကိးဂီၤဒဲး လၢအဒ့န့ၢ်ပှၤတၢ်, ဒီးမုၢ်တဂီၤအံၤအဝဲဒၣ် က့ၤခီအံၤနီၤကစၢ်ကလုၢ်ကထါန့ၣ်လီၤ. အခဲအံၤ ဖံးလီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်မုၣ်ဟဲလံနၤအစုပူၤန့ၣ်လီၤ. စံးဘျုးဘၣ် ဆိစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ ဟ့ၣ်ပှၤတၢ်ဆၢကတီၢ်ဒ်အံၤ, ဒီးနၤယၤပမံဘၣ်မုာ်မုာ်ခုၣ်ခုၣ်, ပူၤဖျဲးဒီးတၢ်မံမီၢ်အသီ တၢ်ဘၣ်ဒိဘၣ်ထံး တၢ်ဘၣ်ယိၣ်ဘၣ်ဘှီ တၢ်တြီမၤတံာ်တာ်မ့ၢ်ကလုၢ်သ့ၣ်တဖၣ်, ပကပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးပဟဲဒီး ဘူၣ်ဘၣ်ဘါဘၣ်တၢ်လၢဂီၤထီၣ်သၢတၢ်ဘါဒ်အံၤအဃိန့ၣ်လီၤ. စံးဘျုးဘၣ်တၢ်အိၣ်ဖှိၣ်သရၣ်သ့ၣ်တဖၣ်, ဒီးခိၣ်နၢ် ဒီးပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ယၤခွဲးယာ် လၢမုၢ်တဂီၤညါအံၤ ကဘၣ်ဟ့ၣ်ခီဟ့ၣ်နီၤလီၤကစၢ်ကလုၢ်ကထါအဃိန့ၣ်လီၤ. ဒီးစံးဘျုးဘၣ်ယွၤအပှၤမုၣ်ကိးဂၤဒဲးလၢလီၤဘူၣ်လီၤယံၤထံလီၢ်ကီၢ်ပူၤထံဂုၤကီၢ်ဂၤ, ပှၤတနီၤဘူၣ်တၢ်ဘါတၢ်လၢ line မ့ၢ်ဂ့ၤ, YouTube မ့ၢ်ဂ့ၤ, Zoom ကိးဒံကိးဂၤဒဲး, မ်ယွၤဆိၣ်ဂ့ၤသုကိးဒံကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ပမ့ၢ်ဖးလၢယိၤဟၣ် 15 အဆၢဖိ 16 န့ၣ် ပာ်ဖျါဝဲဒ်လဲၣ်. ကစၢ်ခရံာ်စံးဝဲဒၣ်, သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢသုဒီးပာ်လီၤသု. အဃိ နၤယၤပဝဲကိးဂၤဒဲးပကြၢးသ့ၣ်ညါ, ပသ့ၣ်ညါလၢပမ့ၢ်ယွၤအပှၤဃုထၢဖိ, ဒီးအဝဲဃုထၢပာ်လီၤပှၤလၢဟီၣ်ခိၣ်အံၤ, မ်ပသုတအိၣ်မူကလီကလီတဂ့ၤ, မ်ပကအိၣ်မူဒီးဟ့ၣ်ဆၢမၤလၤမၤကပီၤက့ၤအဂီၢ်န့ၣ် အဂ့ၤကတၢၢ်န့ၣ်လီၤ. မ့ၢ်ပအိၣ်မူဒ်အဝဲဃုထၢပှၤဒီး မၤက့ၤတၢ်ဘၣ်အသးအဃိ, ပမ့ၢ်မၤဂၢၢ်မၤကျၢၤအတၢ်ကိးပှၤဒီး အဝဲဒၣ်အိၣ်ဒီးအတၢ်အၢၣ်လီၤအီလီၤလၢပဖီခိၣ် လၢပတလီၤဃံၤဘၣ်နီတဘီဘၣ်န့ၣ်လီၤ. အဃိဒီးတၢ်ဂ့ၢ်မိၢ်ပှၢ်လၢယဃုထၢပာ်လီၤဝဲတဂီၤညါအံၤန့ၣ်မ့ၢ်ဝဲဒၣ်, အိၣ်ဂၢၢ်ဆိးကျၢၤလၢယွၤအတၢ်ဃုထၢအပူၤ, အိၣ်ဂၢၢ်ဆိးကျၢၤလၢယွၤအတၢ်ဃုထၢအပူၤ, လၢတၢ်ဂ့ၢ်မိၢ်ပှၢ်အဝဲန့ၣ်န့ၣ် ပကဆိကမိၣ်သကိး, ပကနီၤဖးသကိး တၢ်ဂ့ၢ်မိၢ်ပှၢ်အိၣ်သၢဘီန့ၣ်လီၤ. တၢတဘီန့ၣ် တၢ်ဂ့ၢ်မိၢ်ပှၢ်အခီၣ်ထံးတဘီန့ၣ်, တၢ်နီၤဖးအိၣ်သၢဘီန့ၣ်လီၤ. တၢ်နီၤဖးအခီၣ်ထံးတဘီန့ၣ် မ့ၢ်ယွၤဃုထၢပှၤဒ်ပမ့ၢ်ပှၤတကလုာ်အသိး, ယွၤဃုထၢပှၤဒ်ပမ့ၢ်ပှၤတကလုာ်အသိး, ခံဘီတဘီန့ၣ်မ့ၢ်ဝဲဒၣ် မၤဂၢၢ်မၤကျၢၤယွၤအတၢ်ဃုထၢပှၤ ဒ်ပမ့ၢ်တၢ်အသိး, မၤဂၢၢ်မၤကျၢၤယွၤအတၢ်ဃုထၢပှၤ ဒ်ပမ့ၢ်တၢ်အသိး, လၢခံကတၢၢ်တဘီန့ၣ်မ့ၢ်ဝဲဒၣ် ဂၢၢ်ကျၢၤလၢတၢ်နာ်ယွၤအပူၤ, ဂၢၢ်ကျၢၤလၢတၢ်နာ်ယွၤအပူၤ. တၢတဘီ, တၢ်နီၤဖးတၢတဘီန့ၣ် ယွၤဃုထၢပှၤဒ်ပမ့ၢ်ပှၤတကလုာ်အသိး, ဖဲ 5 မိၤၡ့အဆၢဒိၣ် 7 အဆၢဖိ 6 စံးဘၣ်ပှၤလၢ အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤနကစၢ်အဂီၢ်လီၤ. ယွၤနကစၢ်ဃုထၢနၤဒ်သိးနကကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ် လၢအဂီၢ်, ဒီးလၢပှၤကိးကလုာ်ဒဲးအဂီၢ် လၢဟီၣ်ခိၣ်ချၢအဖီခိၣ်န့ၣ်လီၤ. အဃိပဘၣ်သ့ၣ်ညါလီၤက့ၤပသးလၢ ကစၢ်ယွၤဃုထၢပာ်လီၤပှၤလၢဟီၣ်ခိၣ်အံၤ, ဒ်ပှၤတကလုာ်အံၤ ပကဘၣ်ကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢယွၤအဂီၢ်, ဒီးလၢပှၤကိးကလုာ်ဒဲးအဂီၢ် ဟီၣ်ခိၣ်ချၢအဖီခိၣ်စ့ၢ်ကီးန့ၣ်လီၤ. လံာ်ယိၤနါပာ်ဖျါဝဲဒၣ် ကစၢ်ယွၤဃုထၢထီၣ်စီၤယိၤနါ ဒ်သိးကဘၣ်လဲၤဆူဝ့ၢ်နံၤနံဝ့, ဖဲန့ၣ်ဝ့ၢ်နံၤနံဝ့မ့ၢ်ပှၤအၢသီဒိၣ်မး, ဒ်သိး ဝ့ၢ်နံၤနံဝ့ ဘၣ်လဲၤဝဲ ဒီးတဲဘၣ်ကစၢ်အတၢ်ကိးထီၣ် ဒ်ယွၤအကလုၢ်အသိးဘၣ်ဆၣ်, စီၤယိၤနါတခီန့ၣ် တကနၣ်ဝဲဘၣ်. ဒ်တမ့ၢ်အပှၤကလုာ်အသိး, အဝဲတလဲၤဝဲဒ်ယွၤဃုထၢပာ်လီၤဘၣ်. မ့မ့ၢ်တခီအဝဲလဲၤဆူဝ့ၢ်တၤၡူၣ်န့ၣ်လီၤ. ခီဖျိလၢအဝဲတပာ်ကဲယွၤအတၢ်ဃုထၢအီၤအဃိန့ၣ်, ဘၣ်ကွၢ်ဆၢၣ်မဲာ်ဒီးကလုာ်မုၢ် နးနးကလဲာ်, ဒီး ထဲအဝဲတပာ်ကဲဝဲအဃိန့ၣ် တမ့ၢ်ထဲအဝဲတဂၤဘၣ်. မ့မ့ၢ်ပှၤလၢအလဲၤသကိးဒၣ်ဒီးအီၤ အဃိာ်အဃၢၤဒၣ်လဲာ်န့ၣ် ဘၣ်ကီဘၣ်ခဲဝဲန့ၣ်လီၤ. လၢခံ ပှၤဖးလီၤနီၤဖးဒီးပှၤသ့ၣ်ညါလၢ အတၢ်ကမၣ်အိၣ်, အဝဲတဲလၢ ကစၢ်ယွၤမၢလီၤယၤဆူ ဝ့ၢ်နံၤနဝ့ ယတလဲၤအဃိန့ၣ်, ပှၤသ့ၣ်ညါဒ်န့ၣ် ပှၤတ့ၢ်လီၤအီၤဆူ ပီၣ်လဲၣ်ပူၤ, ဒီးညၣ်တဘိယူၢ်လီၤတကွံာ်အီၤ, အဝဲထံၣ်ဘၣ်တၢ်ကီတၢ်ခဲဒ်န့ၣ်. အဃိန့ၣ် ပကဘၣ်သ့ၣ်နီၣ်ထီၣ်က့ၤ တနံၤညါအံၤန့ၣ် ပဘၣ်သ့ၣ်နီၣ်ထီၣ်က့ၤနၤဒီးယၤ, ကစၢ်ယွၤဃုထၢထီၣ်ပှၤ မ်ပသုတမၤတရီတပါဒီးအတၢ်ဃုထၢန့ၣ်တဂ့ၤ. ပမ့ၢ်မၤတရီတပါဒီး ပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်စီၤယိၤနါအသိး တကးဘၣ်လၢပခိၣ်ပဃၢၤ ဒ်ပစံးတၢ်အသိး, ပဟံၣ်ဖိဃီဖိ, ပတၢ်အိၣ်ဖှိၣ်ဖိ, ပထံပကီၢ်, ဒီးပဟီၣ်ခိၣ်အံၤစ့ၢ်ကီး ကဘၣ်တၢ်စံၣ်ညီၣ်တဘျီဃီ တမံၤဃီလၢပဃိလီၤ. ယွၤတအဲၣ်ဒိး အစုဘၣ်တ့သ့ၣ်တဖၣ်, အစုတၢ်ဘၣ်တ့သ့ၣ်တဖၣ် ကတုၤလၢတၢ်ဟးဂူာ်ဟးဂီၤအပူၤဘၣ်. မ့မ့ၢ်ဃုထၢပာ်လီၤဝဲဒ်သိးပကကဲထီၣ် ပှၤမၤတၢ်အဂ့ၤကတၢၢ်လၢအဂီၢ်အသိး, မ့ၢ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်ကိးဂၤဒဲး, လၢပှၤကလုာ်ကိးကလုာ်ဒဲးအဂီၢ်, ဒီးအဒိၣ်အအါလၢယွၤအဂီၢ်စ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီ, မၤဂၢၢ်မၤကျၢၤယွၤအတၢ်ဃုထၢပှၤဒ်ပမ့ၢ်တၢ်အသိး, မၤဂၢၢ်မၤကျၢၤယွၤအတၢ်ဃုထၢပှၤဒ်ပမ့ၢ်တၢ်အသိး, ကစၢ်ယွၤဃုထၢပာ်လီၤပှၤဒ်ပမ့ၢ်ပှၤတကလုာ်အသိး, ပအိၣ်ဒီးပလံာ်ပလဲၢ်, ပတၢ်ဆဲးတၢ်လၤသ့ၣ်တဖၣ်လၢယွၤဟ့ၣ်သါပှၤန့ၣ်လီၤ. ထါဖိတယုၢ်စံးဝဲဒၣ်ဒ်လဲၣ်, လံာ်ထူလံာ်စ့လံာ်ပာ်ယွၤ, လံာ်လီၢ်မၤဖျါလၢကိၢ်လၢ်, ပှၤကညီအလံာ်လီၢ်မၤ အိၣ်လီၤတဲာ်လၢလုၢ်လၢထါ. လံာ်ထူလံာ်စ့လံာ်ပာ်ယွၤ, လံာ်လီၢ်မၤဖျါလၢကိၢ်လၢ်, ပှၤကညီအလံာ်လီၢ်မၤ အိၣ်လီၤတဲာ်လၢလုၢ်လၢထါ. တချုးဒံးဘၣ်တၢ်သးခုကစီၣ်ဟဲတုၤဘၣ်လၢပထံပကီၢ်အံၤ ပဝဲပှၤကညီအိၣ်တဖၣ် အိၣ်ဒံးဒၣ်လဲာ်န့ၣ် ပအိၣ်တ့ၢ်ဒီးပလုၢ်ပလၢ်လၢအပျၢၤလံၤလံၤန့ၣ်လီၤ. လုၢ်ထါအိၣ်တ့ၢ်ဒီးမိၢ်ပၢ်ဖံဖုတဖၣ်လၢပျၢၤ လၢကစၢၢ်ကစၢၢ်န့ၣ် လၢအနံၣ်ကယၤတဖၣ် လုၢ်ထါသ့ၣ်တဖၣ်န့ၣ် အိၣ်ဝဲလၢပပူၤနီၤ. လၢထါဖိအဂၤတယုၢ်တဲဝဲဒ်လဲၣ်, ပာ်ဖျါထီၣ်ဝဲ, မ့ၢ်ပှၤခိၣ်သံဒၣ်ပှၤလၢာ်, ပှၤဝါခိၣ်သံဒၣ်ပှၤလၢာ်, တၢ်သိၣ်ဖိဒ်တအိၣ်လၢာ်, တၢ်သိၣ်ဖိသၣ်တအိၣ်လၢာ်, အိၣ်လီၤတဲာ်ဝဲပှၤအလံၤ, အိၣ်ဒံးယံာ်ဒံးလီၤတီၤယံာ်. ထါဖိတယုၢ်အံၤ ပာ်ဖျါထီၣ်ဝဲ မိၢ်ပၢ်ဖံဖုသ့ၣ်တဖၣ်သံသဒၣ်ကွံာ် လဲၤပကွံာ်ပှၤအဃိဒီး ပှၤလၢအကမၤယုာ်ပှၤလုၢ်ထါတအိၣ်, ပှၤလၢအကသ့ၣ်ယုၢ်နဲၣ်လိပှၤထါသ့ၣ်တဖၣ်တအိၣ်, အါအါကလဲာ်ဘၣ်ဆၣ် ထံၣ်ဘၣ်လၢခ့ခါခဲအံၤ လၢအပူၤကွံာ် ပဆံးအခါ တုၤလီၤလၢအပူၤကွံာ် 2 နံၣ်န့ၣ် ပထံၣ်ဘၣ် တၢ်တုၤမ့ၢ်တၢ်ကိၢ်ခါအတၢ်တုၤလီၤလံန့ၣ် ဖိသၣ်သ့ၣ်တဖၣ် ဘၣ်တၢ်အိးထီၣ်န့ၢ်အဝဲသ့ၣ် တၢ်ခိၣ်ခါအတၢ်မၤလိလံာ်လဲၢ်သ့ၣ်တဖၣ်, ပှၤသဲးလိန့ၢ်အဝဲသ့ၣ် ပှၤကညီအလံာ်တဖၣ်သ့ၣ်တဖၣ် ဒ်ကါတိၤခါကဝီၤ ဒီးထါဖိသ့ၣ်တဖၣ်, ဒီးအိၣ်ဒီးတၢ်ပြၢ, အိၣ်ဒီးတၢ်တဲသကိးတၢ်, အိၣ်ဒီးတၢ်တဲဖိသ့ၣ်တဖၣ်, အိၣ်ဒီးတၢ်ဒိတၢ်တဲာ်ဖိသ့ၣ်တဖၣ်, အိၣ်ဒီးတၢ်သးဝံၣ်ပြၢ ဒ်န့ၣ်သ့ၣ်တဖၣ်အိၣ်, ဒီးမၤအါထီၣ် မၤဂုာ်ထီၣ်ပသီထီၣ်ဖိသၣ်သ့ၣ်တဖၣ် အတၢ်ကသ့ၣ်ညါအါထီၣ်ပလံာ်ပလဲၢ်ပတၢ်ဆဲးတၢ်လၤန့ၣ်လီၤ. ဘၣ်ဆၣ်သနာ်က့ လၢအပူၤကွံာ် 1020 တုၤလီၤခဲကနံၣ်အံၤန့ၣ် မ့ၢ်လၢတၢ်အိၣ်သးအဃိ တၢ်မၤလိတၢ်ကိၢ်ခါ တၢ်မၤလိသ့ၣ်တဖၣ်တအိၣ်ဘၣ်. နၤလၢတၢ်မ့ၢ်ဂၢၢ်ကျၢၤလီၤ တၢ်မ့ၢ်မုာ်ခုၣ်လီၤန့ၣ် ပကဂုာ်ထီၣ်ပသီထီၣ်, ပကဟ့ၣ်ဂံၢ်ဟ့ၣ်ဘါသကိး ဒ်သိးဖိဒံဖိသၣ်လၢခံလၢလာ်သ့ၣ်တဖၣ် ကသ့ၣ်ညါပလံာ်ပလဲၢ်, ဒီးပကဆီၣ်ထွဲသရၣ်သရၣ်မုၣ်သ့ၣ်တဖၣ်လၢကသ့ၣ်လိတၢ်အဂီၢ်န့ၣ်စ့ၢ်ကီးန့ၣ်လီၤ. တၢ်အိၣ်ဖှိၣ်တဖၣ်သိၣ်လိန့ၢ်ဝဲဖိဒံဖိသၣ်သ့ၣ်တဖၣ်အဃိ, ဖိသၣ်သ့ၣ်တဖၣ်စ့ၢ်ကီး အဝဲသ့ၣ် ပှၤကညီအလံာ်လဲၢ်န့ၣ် လၢကြၢးဒီးအဝဲသ့ၣ်အတီၢ်အသိး ဖးဘၣ်ဝဲအဃိ, မ့ၢ်ဒၣ်တၢ်သးခုဖးဒိၣ်တမံၤစ့ၢ်ကီးန့ၣ်လီၤ. ပမ့ၢ်အဲၣ်ဒိးအိၣ်မူဒ်ပှၤတကလုာ်အသိးန့ၣ် ပဘၣ်ဟံးဃာ်ကတီၢ်က့ၤ ပဘၣ်မၤဂၢၢ်မၤကျၢၤက့ၤတၢ်ဆိၣ်ဂ့ၤလၢယွၤဟ့ၣ်သါပှၤလၢ ပမ့ၢ်အပှၤကလုာ်, ပဘၣ်ဂၢၢ်က့ၤပပှၤကလုာ် ပကျိာ် ဒီးပလံာ်ပလဲၢ် ဒီးပတၢ်ဆဲးတၢ်လၤသ့ၣ်တဖၣ်လီၤ. တုၤမ့ၢ်ပကျိာ် ပတၢ်ဆဲးတၢ်လၤ ပတၢ်ပလံာ်ပလဲၢ်သ့ၣ်တဖၣ်မ့ၢ်ဟါမၢ်န့ၣ် ပပှၤကလုာ်စ့ၢ်ကီး ကဟါမၢ်ဝဲအဃိန့ၣ်လီၤ. စံၣ်ညီၣ်ကွီၢ်အဆၢဒိၣ် 13 အဆၢဖိ 5 တုၤ 7 ပာ်ဖျါဝဲ, ကစၢ်ယွၤဃုထၢထီၣ်စီၤမိၤၡ့ စီၤၡံၣ်ၡိၣ် လၢကကဲထီၣ် ပှၤနစၤရ့းဖိယွၤ ပှၤနစၤရ့းဖိလၢယွၤအဂီၢ်, ဒီးကမၤပူၤဖျဲးအံၣ်စရ့လးလၢပှၤဖလ့ၡသးဖိအစုပူၤလီၤ. ကစၢ်ယွၤဃုထၢထီၣ်စီၤၡံၣ်ၡိၣ် ဒီးဟ့ၣ်ဝဲတၢ်ဆိၣ်ဂ့ၤဖးဒိၣ်လၢအမ့ၢ်တၢ်ဂံၢ်တၢ်ဘါ လၢအကဲထီၣ်တၢ်မၤစၢၤလၢအပှၤကလုာ်, ဘၣ်ဆၣ်စီၤၡံၣ်ၡိၣ်န့ၣ် တအိၣ်မူဂၢၢ်ကျၢၤလၢယွၤအတၢ်ဃုထၢဘၣ်. အဝဲအဂံၢ်ဘါဆူၣ်တုၤဒၣ်လဲာ်န့ၣ် ခ့ယုၢ်သ့ၣ်တဖၣ် တၢ်ဖိတၢ်လံၤသ့ၣ်တဖၣ်န့ၣ် လၢအဂံၢ်ဘါဒၣ်လဲာ် အဝဲမၤသံဝဲန့ၣ်န့ၣ်လီၤ. ပထံၣ်ဘၣ်လီၤ. ဘၣ်ဆၣ်သနာ်က့ စီၤၡံၣ်ၡိၣ်တအိၣ်မူဂၢၢ်ကျၢၤလၢယွၤအတၢ်ဃုထၢဘၣ်အီၤဒီး မၤတရီတပါကွံာ်တၢ်ဆိၣ်ဂ့ၤအဃိန့ၣ်, ယွၤဟ့ၣ် တၢ်ဆိၣ်ဂ့ၤလၢယွၤဟ့ၣ်သါအီၤအဃိန့ၣ် ကဲထီၣ်ဝဲတၢ်နးတၢ်ဖှီၣ်တုၤဒၣ်လဲာ် အဝဲဘၣ်သံဝဲစ့ၢ်ကီးန့ၣ်လီၤ. ပကွၢ်လိစီၤၡံၣ်ၡိၣ်အတၢ်အိၣ်မူဒီးပမၤဂၢၢ်ကျၢၤယွၤအတၢ်ဃုထၢပှၤ, ဒ်ပမ့ၢ်တၢ်အသိး, လၢပပှၤကညီကလုာ်အဃိ, ပကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢယွၤအဂီၢ်, လၢပှၤကိးကလုာ်ဒဲးအဂီၢ်, လၢဟီၣ်ခိၣ်ချၢအဖီခိၣ်တက့ၢ်. လၢခံကတၢၢ်တဘီန့ၣ်, တၢ်နီၤဖးသၢဘီ ဒီးအမ့ၢ်လၢခံကတၢၢ်တဘီန့ၣ်မ့ၢ်ဝဲ, ဂၢၢ်ကျၢၤလၢတၢ်နာ်ယွၤအပူၤ, ဂၢၢ်ကျၢၤလၢတၢ်နာ်ယွၤအပူၤ. တနံၤအံၤပမ့ၢ်ကွၢ်က့ၤန့ၣ်, တၢ်မၤအသးလၢဟီၣ်ခိၣ်ချၢတဘ့ၣ်အပူၤန့ၣ် ပှၤကလုာ်တကလုာ်ဒီးတကလုာ် ထီဒါလိာ်အသး အ့ၣ်လိာ်ဆိးက့လိာ်အသး လၢပထံပကီၢ်ဒၣ်လဲာ်ပထံၣ်ဘၣ်လီၤ. ဖဲ 2020 နံၣ်န့ၣ် ပကွၢ်ဆၢၣ်မဲာ်ဘၣ်ဒီးတၢ်ဆူးတၢ်ဆါဒ် COVID-19 အလၢဒိၣ်မးလီၤ. First wave, second wave အကူၣ်တုၤ third wave ဒၣ်ထံး ခဲကနံၣ်အံၤထံး တကးဒံးဘၣ်တုၤ 2021 နံၣ်န့ၣ် ပကွၢ်ဆၢၣ်မဲာ်ကဒီး ပထံလီၢ်ကီၢ်ပူၤန့ၣ် သုးမုၢ်တဖု လၢအတၢ်ဟံးန့ၢ်ဆူတၢ်ကမီၤ ဒီးသးလီဝဲ တၢ်လီၢ်တၢ်လၤအဃိန့ၣ် ပထံၣ်ဘၣ်တၢ်တၢထီၣ်တၢလီၤ, တၢ်တဂၢၢ်တကျၢၤ, တၢ်ဖှီၣ်တၢ်ယာ်, တၢ်နးတၢ်ဖှီၣ်သ့ၣ်တဖၣ် မးဒိၣ်မးလီၤ. ဒ်ပဝဲသ့ၣ်တဖၣ် ပမ့ၢ်ပှၤစူၢ်က့ၤနာ်က့ၤအသိး, တၢ်အသိး, ဘၣ်ဆၣ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်လၢ ကစၢ်ခရံာ်တဖၣ်အဂီၢ်အဃိန့ၣ်, တၢ်မၤနၢၤပှၤကလုာ်တဖၣ်အဂီၢ်န့ၣ် အိၣ်ဒၣ်ထဲကျဲတဘိ မ့ၢ်ဒၣ်ပကဘၣ်လဲၤဃုာ်ဒီးယွၤလီၤ. ဒီးအိၣ်ဂၢၢ်ဆိးကျၢၤလၢတၢ်နာ်အပူၤတဘိယူၢ်ဃီလီၤ. ပကဘၣ်အိၣ်ဂၢၢ်ဆိးကျၢၤလၢတၢ်နာ်အပူၤတဘိယူၢ်ဃီလီၤ. ပမ့ၢ်ကွၢ်က့ၤလံာ်နီၣ်အ့စတၢၤ 3 အဆၢဖိ 6 အပူၤန့ၣ် ပာ်ဖျါထီၣ်ဝဲ စီၤဟၤမၣ်, စီၤဟၤမၣ်လၢအဘၣ်ပာ်ထီၣ်ထီအီၤ လၢစီၤပၤတဂၤန့ၣ် ဃုမၤသံဝဲကယဲၢ်ပှၤယူဒၤဖိ အအိၣ်လၢစီၤအဃၤၡဝ့ရိၤအဘီအမုၢ်, ဒီဘ့ၣ်ညါအပူၤ ခဲလၢာ်, ဒီးစီၤမၤတကဲအပှၤကလုာ်ဒ်န့ၣ်လီၤ. ဒီးစီၤမၤတကဲအဝဲအိၣ်ဘၣ်ဝဲလၢအံၣ်စရ့လးအတၢ်လီၤပြံလီၤပြါအပူၤ, ဖဲကီၢ်ပၤရၣ်အပူၤဘၣ်ဆၣ်, အဝဲဒၣ်အိၣ်ဂၢၢ်ကျၢၤလၢယွၤလီၤ. တၢ်နာ်ယွၤတစှၤလီၤနီတစဲးဘၣ်. အဝဲဒုးတၢ်အီၤ, ဒီးဃ့ဘါထုကဖၣ်တၢ်လၢပှၤဂီၢ်မုၢ်သ့ၣ်တဖၣ်, ဒီးသ့ၣ်ညါဝဲလၢတၢ်ကူၣ်အိၣ်လီၤတံၢ်လီၤဆဲးလၢအကမၤသံပှၤယူဒၤဖိလၢအလီၤပြံလီၤပြါလၢကီၢ်ဆၣ် 127 ဘ့ၣ်အပူၤခဲလၢာ်ဘၣ်ဆၣ်, အဝဲနာ်ဝဲကစၢ်ယွၤ, ကစၢ်ယွၤကအိၣ်ဒီးအဝဲ ကမၤပူၤမၤဖျဲး အဝဲဒီးအပှၤကလုာ်အဃိန့ၣ်, အဝဲဒီးနီၢ်အ့စတၢၤ ရဲၣ်လီၤကျဲၤလီၤထီဒါတၢ်ကူၣ်အၢအံၤ, ဒီးလၢခံအိၣ်ဒီးတၢ်မၤနၢၤလီၤ. နီၢ်ပၤမုၣ်အ့စတၢၤစ့ၢ်ကီးအဲၣ်ပှၤကလုာ်, တအဲၣ်ဒိးဒုးမၢအပှၤကလုာ်တုၤလၢတၢ်ဟးဂူာ်ဟးဂီၤဘၣ်, ဒီးအဝဲဒီးအဖါတံၢ်စီၤမၤတကဲ အဝဲသ့ၣ်ဂုာ်ကျဲးစၢး, လၢခံကတၢၢ်န့ၣ် အဝဲသ့ၣ် လၢကစၢ်အိၣ်ဃုာ်ဒီးအီၤအဃိန့ၣ် အဝဲသ့ၣ်န့ၢ်ဘၣ်တၢ်မၤနၢၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ကစၢ်ယွၤဒုးလၤကပီၤဒၣ်လဲာ်အီၤ ခီဖျိစီၤပၤလၢ မၤလၤမၤကပီၤအီၤ, ဒ်အမ့ၢ်ထံကီၢ်ပဒိၣ်ပပှၢ်ခဲလၢာ် ဘၣ်ဟ့ၣ်အီၤလၢတၢ်ယူးယီၣ်လီၤ. ထါစံးထီၣ်ပတြၢၤ 60 ဆၢဖိ 12 တဲဝဲဒ်လဲၣ်, ဒုးသ့ၣ်နီၣ်ပှၤလၢ ပကမၤတၢ်ဒီးတၢ်ဂံၢ်တၢ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တံၢ်ပဒုၣ်ပဒါလီၤ. ပကွၢ်က့ၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ယွၤအပှၤဃုထၢဖိတကလုာ်လၢ ယွၤဆိၣ်ဂ့ၤအီၤခီဖျိလၢ ပၢ်ဖးဒိၣ် စီၤအၤဘြၤဟၣ်, စီၤအံၤစဲး, စီၤယၤကိာ်န့ၣ်လီၤ. ဒီးခီဖျိပၢ်သ့ၣ်တဖၣ်ပာ်လီၤတဲာ်န့ၢ်ပှၤတၢ်သ့ၣ်ညါယွၤ, တၢတဘီပှၤသ့ၣ်ညါယွၤ, လၢခံတဘီန့ၣ် တၢ်ပျံၤယွၤ, သၢဘီတဘီတၢ်လဲၤတၢ်လၢတၢ်မ့ၢ်တၢ်တီအကျဲ, ဒီးတၢ်တဖၣ်အံၤ မ့ၢ်တၢ်အိၣ်ဂၢၢ်ကျၢၤလၢတၢ်နာ်လၢယွၤအပူၤလီၤ. ပထံၣ်ဘၣ်လၢ ပှၤလၢအအိၣ်ဂၢၢ်ကျၢၤလၢတၢ်နာ်အပူၤတဖၣ်, ဒ်အမ့ၢ်စီၤပ့းတရူး, စီၤပီလူး, စီၤစံလါ, ဒီးစီၤမၤတကဲတဖၣ် ပူၤဖျဲးဒီးတၢ်ကူၣ်အၢသ့ၣ်တဖၣ်, တၢ်ကူၣ်အၢလီၤလးသ့ၣ်တဖၣ်အဃိန့ၣ်, ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ယွၤအပှၤဃုထၢသ့ၣ်တဖၣ်စ့ၢ်ကီး တၢ်တၢ်ဒီးပှၤ တၢ်ကွၢ်ဆၢၣ်မဲာ်ကဟဲထဲလဲၣ်ထဲလဲၣ်ဘၣ်ဆၣ်, ပကအိၣ်ဂၢၢ်ဆိးကျၢၤ, ပကမ့ၢ်ပှၤသ့ၣ်တဖၣ်လၢ အအိၣ်လၢ အအိၣ်ဒီးကစၢ်, ဒီးသန့ၤသးလၢကစၢ်အပူၤန့ၣ်လီၤ. ဒ်လံာ်မးသဲ 24 အဆၢဖိ 13 အပူၤ, ကစၢ်ခရံာ်စံးဘၣ်ပှၤလၢ ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒ်ပတၢ်မုၢ်ဂ့ၢ်မိၢ်ပှၢ် စံးဘၣ်အသိး, ပကကျဲးစၢးအိၣ်ဂၢၢ်ဆိးကျၢၤလၢယွၤအတၢ်ဃုထၢအပူၤ, ဖဲဒ်စီၤပ့းတရူးအတၢ်ပရၢခံဘ့ၣ်တဘ့ၣ်, ဖဲပထံၣ်ဘၣ်ဖဲ 2 ပ့းတရူးအဆၢဒိၣ် 1, 10 တုၤ 12 န့ၣ်, မၤသးဒ်န့ၣ်ဒီး, ဒီပုၢ်ဝဲၢ်သ့ၣ်ဧၢ, ကျဲးစၢးမၤဂၢၢ်မၤကျၢၤတၢ်ကိးန့ၢ်သုဒီးတၢ်ဃုထၢသု, ဒိးဒၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, သုမ့ၢ်မၤတၢ်တဖၣ်န့ၣ်ဒီး, သုတလီၤဃံၤလၢၤဘၣ်နီတခီၣ်ဘၣ်. 11 န့ၣ်, အဂ့ၢ်ဒ်အံၤ, ဒ်န့ၣ်အသိး, တၢ်ကပာ်ဖှိၣ်ဒီးသုထူးထူးတီၤတီၤ, လၢတၢ်လဲၤနုာ်ဆူတၢ်အုၣ်က့ၤခီၣ်က့ၤပကစၢ်ယ့ၣ်ၡူးအဘီအမုၢ်အထူအယိာ်အပူၤလီၤ. 12 န့ၣ်, မ်ဒ်န့ၣ်ဒီးသုသ့ၣ်ညါတၢ်န့ၣ်တဖၣ်ဒီး, သုအိၣ်ဂၢၢ်ဆိးကျၢၤလၢတၢ်မ့ၢ်တၢ်တီ လၢအအိၣ်ဒီးသုနာ်သက့ဒီး, ယကဂုာ်ဒုးသ့ၣ်နီၣ်ထီၣ်က့ၤသုလၢ အဂ့ၢ်အကျိၤတဘိယူၢ်ဃီလီၤ. တၢ်အဃိန့ၣ် ဒ်ပတၢ်မိၢ်ပှၢ် တၢ်ဂ့ၢ်မိၢ်ပှၢ် သၢဘီတဲပှၤအသိး, တၢတဘီန့ၣ် ယွၤဃုထၢပှၤဒ်ပမ့ၢ်ပှၤတကလုာ်အသိး, ခံဘီတဘီ, မၤဂၢၢ်မၤကျၢၤယွၤအဃုထၢပှၤ ဒ်ပမ့ၢ်တၢ်အသိး, သၢဘီတဘီန့ၣ် ဂၢၢ်ကျၢၤလၢတၢ်နာ်ယွၤအပူၤအသိး, ဒီးတုၤပတုၤလၢကစၢ်ခရံာ်အဘီအမုၢ်လီၤထူလီၤယိာ်အပူၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ယွၤကဆိၣ်ဂ့ၤအကလုၢ်ကထါ ဒီးပဝဲကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ သညါသရၣ်မုၣ်ဟဲလံနၤ လၢဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢမုၢ်တဂီၤအံၤ, ဒီးအဒိၣ်ကတၢၢ်ဒုးပစံးဘျုးကစၢ်ယွၤ လၢပအိၣ်ဒီးတၢ်ဆၢကတီၢ်ဒ်သိးအံၤ, လၢတနံၤဘၣ်တနံၤ, လၢတဂီၤဘၣ်တဂီၤ, လၢပကဟံးန့ၢ်ကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးပာ်ဖှိၣ်အီၤလၢပသးကံၢ်ပူၤ, မူထွဲမၤထွဲ လၢတၢ်လဲၤခီဖျိသ့ၣ်တဖၣ်အပူၤအဃိဒီး, စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးမုၢ်တဂီၤအံၤ, တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်, လီၤဆီဒၣ်တၢ် ပထံပကီၢ်အဂီၢ်လီၤ. ထံဖိကီၢ်ဖိသ့ၣ်တဖၣ်အဂီၢ်လီၤ. ထံကီၢ်တၢ်အိၣ်သးသ့ၣ်တဖၣ်, မ့ၢ်ကွၢ်လၢတၢ်ကစီၣ်အပူၤန့ၣ် ပထံၣ်ဘၣ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်သနာ်က့ဒီး, တၢ်အဒိၣ်ကတၢၢ်မ့ၢ်ဒၣ် ပကဘၣ်ဒိအါလီၤက့ၤ ထံဖိကီၢ်ဖိကိးဂၤဒဲး လၢကစၢ်ယွၤအစုပူၤ, တၢ်လၢကစၢ်ယွၤမၤဝဲတသ့ဘၣ်န့ၣ် တအိၣ်နီတမံၤဘၣ်အဃိစ့ၢ်ကီးန့ၣ်လီၤ. ကစၢ်ယွၤလၢပဘါအီၤ, ကစၢ်လၢပနာ်အီၤအံၤန့ၣ်မ့ၢ်ကစၢ် လၢပှဲၤဒီးစိကမီၤ, ပှဲၤဒီးအလၤကပီၤ, ဒီးလၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်အသိး, တနံၤညါအံၤအလီၢ်အိၣ်စဲဃဲးလၢပကဘၣ်ဟ့ၣ်လီၤအးလီၤ ပတၢ်ဂ့ၢ်ကီခဲသ့ၣ်တဖၣ်, ဒီးထံကီၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢကစၢ်အစုပူၤအဃိဒီး, ပကသ့ၣ်နီၣ်ထီၣ်က့ၤ ထံပကီၢ်အဂီၢ် ဒီးပှၤလၢအတီခိၣ်ရိၣ်မဲမၤသကိးတၢ်ကိးဂၤဒဲးအဂီၢ်, ဒီးထံဖိကီၢ်ဖိသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုး, ဒီးဒ်န့ၣ်အသိးလီၤ. ထံဖိကီၢ်ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်မိၢ်ဘၣ်မးသ့ၣ်တဖၣ်, တၢ်ဂုာ်ဆူၣ်ဒီးဖီၣ်န့ၢ် ဒိအီတီၢ်အီသ့ၣ်တဖၣ်, ပူၤဖျဲးဒီးတၢ်သ့ၣ်တဖၣ်အံၤ လၢတနံၤဘၣ်တနံၤအပူၤန့ၣ်, ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအဆၢထၢၣ်လၢတၢ်မ့ၢ်တၢ်တီ ထံဖိကီၢ်ဖိကိးဂၤဒဲး, ဒီးဒ်န့ၣ်အသိးလီၤ. ပသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပအိၣ်ဒီးတနံၤညါအံၤ ပဖိသ့ၣ်တဖၣ် လၢကဟံးန့ၢ်တၢ်ဒုးစိာ်ဒုးဘျၢန့ၣ်ဒီး ကအိၣ်ဒီးတၢ်မၤလိ တၢ်သိၣ်လိဝဲဒၣ်သ့ၣ်တဖၣ် လၢကစၢ်အကလုၢ်ကထါမ့ၢ်ဂ့ၤ, လၢတၢ်ဂ့ၢ်တၢ်ကျိၤဂုၤဂၤသ့ၣ်တဖၣ်မ့ၢ်ဂ့ၤအဃိဒီး လိၣ်ဘၣ်တၢ်ထုကဖၣ်, ဒ်န့ၣ်အသိးလီၤ. ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢ ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ်, ဒီးဆၢကတီၢ်ခဲအံၤ တၢ်ဆူးတၢ်ဆါ ပမ့ၢ်ဘၣ်ကွၢ်ဆၢၣ်မဲာ်ဒၣ်လဲာ်န့ၣ် ပတၢ်ကီတၢ်ခဲလၢအကပၤကပၤအဃိသတးန့ၣ်ဒီး ပဒိအးလီၤလၢကစၢ်ယွၤအစုပူၤလီၤ. ပှၤဆူးပှၤဆါသ့ၣ်တဖၣ် လၢဆၢကတီၢ်ခဲအံၤ သုတဆါကီဒိၣ်ဒိၣ်မုၢ်မုၢ်တဂ့ၤအဂီၢ်, ဒီးဒ်န့ၣ်အသိး မ့ၢ်ဆါဒၣ်လဲာ်န့ၣ်ဒီး ကစၢ်ယွၤ သုးကျဲၤကတဲာ်ကတီၤန့ၢ်တၢ်အဂ့ၤကတၢၢ်လၢအဝဲဒၣ်သ့ၣ်တဖၣ်အဂီၢ်န့ၣ်ဒီး ပ ကသ့ၣ်နီၣ်ဘါထုကဖၣ်, ဒ်သိးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲးအဂီၢ် တနီၤနီၤပတသ့ၣ်ညါထွဲဘၣ်, ဒီးတနီၤနီၤစ့ၢ်ကီးပလုၢ်အီၤတချုးဘၣ်. အဃိသတးန့ၣ်ဒီး လၢပဘူၣ်သကိးဘါသကိးတၢ်အကျါ, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢလါမ့ၤသ့ၣ်တဖၣ်မ့ၢ်အိၣ်ဒီး ပကပာ်ဖျါထီၣ်, ဒီးပကဘါထုကဖၣ်ဆၢဂ့ၤဆၢဝါလိာ်သကိးပသး, ဒ်န့ၣ်အသိးတမ့ၢ်ထဲလါမ့ၤဘၣ်, လၢလါ June မ့ၢ်ဂ့ၤ, July မ့ၢ်ဂ့ၤ, August တလါဘၣ်တလါ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်အိၣ်ဒီး ပကပာ်ဖျါထီၣ်ဒီး ပကဆၢဂ့ၤဆၢဝါဘါထုကဖၣ်လၢသုဝဲကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးခဲအံၤ တချုးလၢပလဲၤဒံးလၢတၢ်ထုကဖၣ်ဒီး ပက ရူးသကိးပ motto လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢဒီး ပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပတၢ်ကတိၤတၢ်ဒီးကစၢ်ယွၤအဂီၢ်လၢတၢ်ထုကဖၣ် မ့ၢ်ဝံၤမးဒီး ပသရၣ်ဒိၣ်ယိၤသးအနီၢ်ကစၢ်ဒၣ်ဝဲ ဘါထုကဖၣ် တၢ်ထုကဖၣ်လၢအလၢပှဲၤစ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲမ့ၢ်ဘၣ်ယၤဒီး ဒ်သိးက ဘူၣ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်. အိၣ်လၢမူခိၣ်ပပၢ်သးဘိစီဆှံယွၤဧၢ, မ်နမ့ၢ်ဘၣ်တၢ်စုတီၢ်ပတြၢၤဒီးဘၣ်တၢ်မၤလီၤပှီၢ်စိၤစိၤဃၣ်တက့ၢ်. ပမ့ၢ်ပှၤဂံၢ်စၢ်ဘါစၢ်လၢနခီၣ်ထံးမဲာ်ညါ, သနာ်က့နမ့ၢ်ကစၢ်လၢသးကညီၤပှၤ, နမ့ၢ်ကစၢ်လၢပျၢ်ပတၢ်သးကမၣ် နလုၢ်အီၣ်လုၢ်အီပှၤ နအံးစ့ၢ်ကွၢ်စ့ၢ် နပၢဆှၢပှၤ, တုၤလၢတနံၤညါအံၤ, ပ ခီပှၤတုၤလၢလါမ့ၤ 28 သီ ဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးနၤဒိၣ်မးလီၤ. ကစၢ်ယွၤဧၢ, ဆိပျၢ်လၢတၢ်ဂံၢ်စၢ်ဘါစၢ် တၢ်ဒဲးတူၢ်ဒဲးဘး နီၢ်စီၤတဂီၤညါအံၤနီၤ, ပနၢ်ဟူဘၣ်ယွၤကလုၢ်ကထါတၢ်မ့ၢ်တၢ်တီလၢ ပညါသရၣ်မုၣ်နီၢ်စၤဒၣ်ဝဲ ဒုးသ့ၣ်နီၣ်ထီၣ်က့ၤပှၤ. ကစၢ်ယွၤဧၢ, နတ့လီၤပှၤလၢဟီၣ်ခိၣ်အံၤတမ့ၢ်နတ့လီၤကလီပှၤလီၤ. နတ့လီၤပှၤဒ်သိးဒီးပအိၣ်မူဒီးမၤလၤကပီၤ, ပကသ့ၣ်ညါလီၤက့ၤပတၢ် ပဂၢၢ်လုၢ်ပပှ့ၤ လၢနမၤဘၣ်ပှၤ နဃုထၢပှၤ, တမ့ၢ်နပာ်လီၤကလီပှၤလၢဟီၣ်ခိၣ်ဘၣ်အဃိဒီး ကစၢ်ဧၢ, နတၢ်ဃုထၢန့ၣ် ပပာ်လုၢ်ပာ်ပှ့ၤ ဒ်ပတၢ်အိၣ်မူ ဒ်ပမ့ၢ်ပှၤကလုာ်အသိးမ့ၢ်ဂ့ၤ, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်အသိးမ့ၢ်ဂ့ၤ, တၢ်အိၣ်မူလၢနဟ့ၣ်န့ၢ်သါပှၤလၢ ပတၢ်အိၣ်မူ လၢပဘၣ်ဘျုးဘၣ်ဖှိၣ်အဃိဒီး ပကအိၣ်ဒီးတၢ်စူၢ်ဂၢၢ်နာ်ကျၢၤ ဒီးနဟ့ၣ်လီၤပှၤမူဒါလၢဘၣ်ထွဲဒီးတၢ်သးခုကစီၣ်တၢ်ဖံးတၢ်မၤတဂၤဘၣ်တဂၤ, ပကအိၣ်မူအဂ့ၤကတၢၢ် ပကမၤအဂ့ၤကတၢၢ် လၢပတၢ်အိၣ်မူဒၣ်ဝဲလၢဟီၣ်ခိၣ်အတၢ်ကွၢ်ဆၢၣ်မဲာ် မ့ၢ်အိၣ်သးမ့ၢ်မၤသးဒ်လဲၣ်ဒ်လဲၣ်န့ၣ် ထဲတမံၤလၢတၢ်ပာ်ဒိၣ်ကစၢ်ယွၤ တၢ်သန့ၤသးလၢကစၢ်ယွၤ, ယွၤမ့ၢ်ပတၢ်သန့ၤအလီၢ်အံၤ ကမ့ၢ်ဝဲတၢ်ဂၢၢ်တၢ်ကျၢၤလၢပဝဲဒၣ်ပှၤစူၢ်က့ၤနာ်က့ၤအဂီၢ်, ပသုတကဒံကဒါလၢတၢ်အိၣ်မူတၢ်ကွၢ်ဆၢၣ်မဲာ်တဂ့ၤ. မ့မ့ၢ်တခီ ပကဟံးဃာ်ကစၢ်ယွၤဂၢၢ်ဂၢၢ်ကျၢၤကျၢၤ, ဒီးပကလဲၤသကိးတၢ်လၢကစၢ်ယွၤ, ကစၢ်ယွၤအဂံၢ်ဘါလၢနံၣ်ဧိၤလါဧိၤအတီၢ်ပူၤဒၣ်ဝဲသ့. တဂီၤညါအံၤ တၢ်ဘျုးဒိၣ်မးလီၤ. ယွၤကလုၢ်ကထါတၢ်မ့ၢ်တၢ်တီ လၢအသီၣ်တထံၣ်လၢ်လၢ်တက့ၢ် မ့ၢ်ဝဲဒၣ်ပဝဲဒၣ် တၢ်သူၣ်ခုသးခု တၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤ လၢပဝဲဒၣ် ပှၤစူၢ်က့ၤနာ်တၢ်အဂီၢ်သ့န့ၣ် တဂီၤညါအံၤ ယွၤကလုၢ်ကထါတၢ်မ့ၢ်တၢ်တီဖှံလီၤသး လၢပဝဲဒၣ်ပှၤစူၢ်က့ၤနာ်က့ၤအဃိဒီးတၢ်ဘျုးလီၤ. အဃိစၢ်ဧၢ, ပကအိၣ်မူဂၢၢ်ကျၢၤလၢနပူၤမ့ၢ်ဒၣ် တၢ်လဲၤသဃဲၤဒီးကစၢ်ယွၤလီၤ. အဃိစၢ်ယွၤဧၢ, တဂီၤညါအံၤ ဆိၣ်ဂ့ၤက့ၤပသရၣ်မုၣ် တၢ်ကစီၣ် လၢအဒုးဆူၣ်ထီၣ်ဟ့ၣ်ဂံၢ်ဘါဒုးဂၢၢ်ဒုးကျၢၤက့ၤ ပတၢ်စူၢ်ဂၢၢ်နာ်ကျၢၤလၢပမ့ၢ်ကစၢ်ယွၤအပှၤဃုထၢ လၢကဘၣ်အိၣ်မူဒ်ယွၤအပှၤဃုထၢမၤလၤကပီၤအီၤ လၢပအိၣ်ပဆိး လၢပလီၢ်ပကျဲဘျၢတၢ် သးခုကစီၣ်တၢ်ဖံးတၢ်မၤပသနၢၣ်ဒၣ်ကသ့ တၢ်ဘျုးဒိၣ်မးလီၤ. စၢ်တၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤပသရၣ်မုၣ်တက့ၢ်. ဒီးဒ်သိးပသရၣ်မုၣ် ဒီးပဖုသရၣ်ဒိၣ် ပဖုသရၣ်နီၢ်ကစၢ်ဒၣ်ဝဲဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးဖိဒီးလံၤသ့ၣ်တဖၣ်လၢဝ့ၢ်တကူၣ် လၢတၢ်လီၢ်အယံၤသ့ၣ်တဖၣ်ကိးဂၤဒဲး ဆိၣ်ဂ့ၤက့ၤခ့ခါတၢ်အိၣ်သး တၢ်အိၣ်မူဒ်လဲၣ်ဒ်လဲၣ်နာ်က့ ကစၢ်ယွၤကတဲာ်ကတီၤက့ၤတၢ်ဆိၣ်လၢဖိလံၤတဒူၣ်ဘၣ်တဒူၣ်အဂီၢ်တက့ၢ်. တဂီၤညါအံၤ ပတၢ်အိၣ်ဖှိၣ်သရၣ်ပသရၣ်ဒိၣ်အိၣ်ဒီးတၢ်သးခုကစီၣ်တၢ်လဲၤတၢ်က့ၤ ဆှၢအီၤတက့ၢ်, ဆိၣ်ဂ့ၤအီၤတက့ၢ်. တၢ်သးခုကစီၣ်အချံလၢအဖှံလီၤခဲလၢာ် မ့ၢ်ချံလၢ တၢ်ချံလၢအလီၤဘၣ်လၢဟီၣ်ခိၣ်ညၣ်ထံး, ဒီးမူထီၣ်ဂဲၤထီၣ်သၣ်ထီၣ်အါထီၣ်မၤနၢၤမၤပှဲၤဟီၣ်ခိၣ် ကသ့န့ၣ် ကစၢ်ဆိၣ်ဂ့ၤက့ၤ ပသရၣ်လၢတၢ်လဲၤတၢ်က့ၤဃုာ်ဒီး သိလ့ၣ်တၢ်လဲၤတၢ်က့ၤ ပှၤနီၢ်သိလ့ၣ် ဒီးပသရၣ်ဒိၣ်လၢတၢ်သးခုကစီၣ်တၢ်လဲၤတၢ်က့ၤဃုာ်ဒီးပသရၣ်မုၣ် လၢအမူထွဲဘၣ်ထွဲဘၣ်လၢတၢ်သးခုကစီၣ် ဒီးဖိမုၣ်ဖိလၢနဟ့ၣ်န့ၢ်သါ အဒိၣ်ထီၣ်ပှဲၤဒီးဂံၢ်ဒီးဘါအိၣ်ဆူၣ်အိၣ်ချ့ပူၤဖျဲးဒီး တၢ်ဆူအၢဆါသီ တၢ်တမုာ်တလၤသ့မၤစၢၤတက့ၢ်. ကစၢ်ဧၢ, ပစံးဘျုးနၤလီၤ. ပအိၣ်ဘၣ်လၢ ပကီၢ်ပယီၤတဘ့ၣ် ပကိးလၢကီၢ်လါလီၤ. ဒီးကီၢ်လါတဘ့ၣ်ဒီးပအိၣ်ဘၣ်လၢကီၢ်ပယီၤအပူၤလီၤ. ဒီးပဘၣ်အိၣ်လၢတၢ်ဆီၣ်ဘံၣ်ဆီၣ်ဘၢလၢအနံၣ် 70 အတီၢ်ပူၤ, ပအိၣ်ဘၣ်လဲၤဘၣ်က့ၤဘၣ်, ဒီးတဘျီဘျီမုာ်တဘျီဘျီဖှီၣ်လီၤ. ဒီးသနာ်က့လၢနံၣ် 70 အတီၢ်ပူၤန့ၣ် ပဝဲဒၣ်ပှၤကညီတကလုာ်န့ၣ် ပဘၣ်ကွၢ်ဆၢၣ်မဲာ်တၢ်အါမံၤအါမံၤလီၤ. လၢသုပဒိၣ်တဖုအိၣ်ဒီးတၢ်သုးတၢ်ကျဲၤ လၢအကမၤဟးဂီၤပပှၤကလုာ်, လၢအကမၤလီၤမၢ်ကွံာ်ပပှၤကလုာ်, သနာ်က့ကစၢ်ယွၤဧၢ, ပှၤဟီၣ်ခိၣ်ဖိအတၢ်တိာ် မ့တမ့ၢ်နတၢ်တိာ်, အခဲအံၤ မၤတၢ်ဒ်လဲၣ်ဒ်လဲၣ်န့ၣ် ပဘၣ်ကွၢ်ဆၢၣ်မဲာ်သနာ်က့ဒီး နအိၣ်ဒီးပှၤပစံးဘျုးနၤလီၤ. လၢအပူၤကွံာ်န့ၣ် လၢ ဖၠါလ့ဖၠါအစိၤန့ၣ် ပဝဲပလဲၤခီဖျိဘၣ်နးဒိၣ်မးလီၤ. ပပှၤကလုာ်သ့ၣ်တဖၣ် ဘၣ်သံဘၣ်ဝီ လီၤမုၢ်လီၤဘၣ် ဘၣ်မၤတရီတပါ အိၣ်ဖှီၣ်အိၣ်ယာ် ဖိဒံဖိသၣ် မုၣ်ကနီၤဖိသၣ်ခွါ သူၣ်ဘီၣ်သးစၢ် သူၣ်က့သးပှၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်နးဒိၣ်မးလီၤ. သနာ်က့ဒီးနအိးထီၣ်တၢ်ဆိၣ်ဂ့ၤဒီး ဖၠါလ့ဖၠါအစိၤန့ၣ် ကလူလၢနဘျုးနဖှိၣ်အဃိဒီး ပပှၤကလုာ်ခီဘၣ်ဆူကီၢ်သၢဘ့ၣ် အဃိတၢ်ဘျုးလီၤ. ခဲအံၤမၤကဒီတဘျီလံနီၤ နးဒိၣ်မးလီၤ. လီၤဆီဒၣ်တၢ်လၢ ဆံးကီၢ်မ့ၢ်ဂ့ၤ, လၢကဆံးကီၢ်မ့ၢ်ဂ့ၤ, လၢကယၤကီၢ်မ့ၢ်ဂ့ၤ, လၢပပှၤကညီကီၢ်မ့ၢ်ဂ့ၤ, တၢ်ဃ့ၢ်မှံဟးဖျိး တၢ်ဒုးတၢ်ယၤအိၣ်ထီၣ်လီၤ. ကစၢ်ယွၤဧၢ, နသ့ၣ်ညါအါန့ၢ်ဒံးပှၤလီၤ. တၢ်လၢပလိၣ်ဘၣ်မ့ၢ်ဒၣ် တၢ်မုာ်တၢ်ခုၣ်လီၤ. ပှၤကညီဟ့ၣ်ပှၤတၢ်မုာ်တၢ်ခုၣ်တဒဲဒဲတန့ၢ်ဘၣ်. ခီဖျိလၢတၢ်ဒုးသုဒုးသံအဃိဒီး တၢ်ပာ်ဒ့ၣ်ပာ်ကမၣ် တၢ်ထံၣ်အံၣ်ထံၣ်ဆၢအဃိဒီး တၢ်အဲၣ်တၢ်ကွံတၢ်ဃူတၢ်ဖိးတအိၣ်ဘၣ်. အိၣ်ဒၣ်ထဲကစၢ်ယွၤကဘၣ်မၤစၢၤပှၤလီၤ. အဃိကစၢ်ယွၤဧၢ, ဒီးပဘၣ်သ့ၣ်ညါကစၢ်ယွၤလီၤ. ကစၢ်ယွၤသ့ၣ်ညါအါန့ၢ်ဒံးပှၤလီၤ. လၢပကီၢ်တဘ့ၣ်, ပကီၢ်ပယီၤတဘ့ၣ်အဖီခိၣ် တၢ်အိၣ်သးကလၢ ကလုာ်ဒူၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်, တၢ်ဒုးတၢ်မၤနၢၤအီၤ လၢဒုၣ်ဒါ လၢသုးပဒိၣ်သ့ၣ်တဖၣ် ခီဖျိလၢတၢ်ဒုးတၢ်ယၤအဃိ ပှၤဃ့ၢ်မှံဟးဖျိး တအီၣ်ဘၣ်တအီဘၣ် တကူတလၢတမံၤဂ့ၤ တၢ်အိၣ်တၢ်ဆိးတဘံၣ်တဘၢသ့ၣ်တဖၣ် ကစၢ်ဧၢ, ထဲဒၣ်နၤလီၤ. အဃိသးကညီၤဘၣ် ပှၤကိးဂၤဒဲးလၢဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်ဃ့ၢ်မှံဟးဖျိးတက့ၢ်. ဒီးဒ်သိးထံတဘ့ၣ်ကီၢ်တဘ့ၣ်ကစၢ်ဧၢ, ပအိၣ်ဘၣ်လၢတၢ်ပၢဆှၢတၢ်မၤဆူၣ်မၤစိး တၢ်ဆီၣ်အံၣ်ဆီၣ်နုာ်အပူၤ အနံၣ် 70 လံ. အဃိဒီး ကစၢ်ဧၢ, သးကညီၤဘၣ်နဖိနပှၤကလုာ် ကလုာ်ဒူၣ်သ့ၣ်တဖၣ်လၢကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ်, အဃိဒီး ပခိၣ်ပနၢ်လၢအသုးကျဲၤတၢ်, ဒီးပှၤလၢအဟ့ၣ်လီၤသးဒီး CDM သ့ၣ်တဖၣ်ကိးဂၤဒဲး, ကစၢ်အိၣ်ဒီးအစိၤစီၤက့ၤတက့ၢ်. အဝဲသ့ၣ်တမၤကလီတၢ်ဘၣ်. အဝဲသ့ၣ်လဲၤထံကီၢ်တၢ်မုာ်တၢ်ခုၣ် ဟ့ၣ်လီၤသး တူၢ်ဆါသး, အဃိကစၢ်ဧၢ, ခိၣ်နၢ်တနီၤနီၤဒီး ဘၣ်ဃ့ၢ်မှံဟးဖျိး ဘၣ်အိၣ်ခူသူၣ်ခူလံၤ, အဃိကစၢ်ဧၢ, သးကညီၤဘၣ်ခိၣ်နၢ်ကိးဂၤဒဲး ပပှၤကလုာ်ကိးဂၤလၢတၢ်ကွၢ်ဆၢၣ်မဲာ်အံၤဒီး ပတၢ် ပထံတဘ့ၣ်ကီၢ်တဘ့ၣ်အံၤန့ၣ် တၢ်မုာ်တၢ်ခုၣ်ကဆီတလဲန့ၣ် ထဲတဘိလၢ ပကလဲၤဆူကစၢ်ယွၤအအိၣ်, ပကဘိးဘၣ်သ့ၣ်ညါလၢကစၢ်ယွၤ လၢကဒိးန့ၢ်ဘၣ်တၢ်မုာ်တၢ်ခုၣ်တက့ၢ်. အဂ့ၢ်ဒ်အံၤ, နဟ့ၣ်နတ့လီၤပှၤလၢဟီၣ်ခိၣ်မ့ၢ်လၢပကဘၣ်အိၣ်သကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်မုာ်တၢ်ခုၣ်လီၤ. သနာ်က့ဒီး စိသုးမီၤစိရိၤသ့ၣ်တဖၣ် အဝဲမၤဒၢၣ်ပှၤ, အဝဲသ့ၣ်မၤအၢမၤသီပှၤ မၤတရီတပါပှၤလၢအနံၣ် 70 လံ. အဃိဒီး ပတၢ်ကလုၢ်ကစွါဒ် ပှၤအံၣ်စရ့လးဖိတၢ်ကလုၢ်ကစွါ, ဒီးနနၢ်ဟူ, ဒီးနစိာ်ခီလၢပှၢ်မုၢ်ကနၢ, ဒီးနဟ့ၣ်န့ၢ်လၢ တၢ်မုၢ်လၢ် တၢ်စံးပာ်အသိးန့ၣ် ပဝဲဒၣ် ပှၤကလုာ်အဒူၣ်သ့ၣ်တဖၣ် လၢအမ့ၢ်လၢအိၣ်လၢကီၢ်ပယီၤကိးဂၤဒဲး ပကဒိးန့ၢ်ဘၣ် တၢ်စံးပာ်လၢနမၤန့ၢ်ပှၤ နဆှၢန့ၢ်ပှၤ နဟ့ၣ်န့ၢ်ပှၤ ကသ့န့ၣ်စ့ၢ် မၤစၢၤတက့ၢ်. ဒ်နဆိၣ်ဂ့ၤပှၤအံၣ်စရ့လးဖိ နဆှၢအသိးဒီး ဆှၢဘၣ်ပဝဲဒၣ်ကလုာ်ဒူၣ်သ့ၣ်တဖၣ် ဒီးလၢပဝဲဒၣ်ပှၤကညီသ့ၣ်တဖၣ်လၢပတၢ်ကွၢ်ဆၢၣ်မဲာ်ပူၤတက့ၢ်. သိၣ်ဒူသ့ၣ်တဖၣ် ဘၣ်ဟ့ၣ်လီၤသး ဒူၣ်ဖိထၢဖိ ဘၣ်အိၣ်လီၤတဲာ်သယုၢ် ဒီးပသိၣ်ဒူ သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်တၢ်သယုၢ်သညိတၢ်လီၤမုၢ်လီၤမၢ် ဒူၣ်ဖိထၢဖိလၢအိၣ်လီၤတဲာ်ကိးဂၤဒဲးစ့ၢ် မၤမုာ်ထီၣ်က့ၤ ဒီးဒုးထံၣ်န့ၢ်အီၤက့ၤတၢ်ဘျုးတၢ်ဖှိၣ်တၢ်မၤစၢၤလီၤဆီ လၢကစၢ်ယွၤအိၣ်ဟိထီၣ်န့ၢ်တၢ်ဆိၣ်ဂ့ၤလၢ ပှၤကညီမၤဝဲတသ့ဘၣ်အပူၤတက့ၢ်. မ့ၢ်ပတၢ်ဃ့သံဘၣ်ညါလီၤ. ဒ်န့ၣ်အသိး ကစၢ်ဧၢ, တလါညါအံၤ လါမ့ၤ ပှၤလၢအိၣ်ဖျဲၣ်ထီၣ်လၢလါမ့ၤကိးဂၤဒဲး ကစၢ်ယွၤဆိၣ်ဂ့ၤက့ၤ ပှဲၤဒီးဂံၢ်ဒီးဘါအိၣ်ဆူၣ်ချ့ချုးန့ၢ်ဘၣ်ဒ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢကစၢ်ယွၤအတၢ်ပၢတၢ်ဆှၢ မၤန့ၢ်အီၤက့ၤပူၤဒုၣ်ပူၤဒါလၢနီၢ်ခိနီၢ်သး တၢ်သးခုကစီၣ်တၢ်အိၣ်မူ တၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီး ပကအိၣ်မူသကိးမၤသကိးလဲၤသကိးလၢ ပသနၢၣ်ဒၣ်ဝဲ လၢတၢ်အဲၣ်တၢ်ကွံတၢ်ဃူတၢ်ဖိးဒၣ်ဝဲသ့ၣ် ကစၢ်ဧၢ ဆိၣ်ဂ့ၤက့ၤ ပှၤလၢအိၣ်ဖျဲၣ်ထီၣ်လၢ လါမ့ၤသ့ၣ်တဖၣ်ကိးဂၤတက့ၢ်. ဒီးသ့ၣ်နီၣ်ထီၣ်က့ၤ ပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ ကစၢ်ဧၢ နးဒိၣ်မးလီၤ. ဖိဆံးသ့ၣ်တဖၣ်မ့ၢ်ဂ့ၤ, မိၢ်လၢအိၣ်ဃုသးသ့ၣ်တဖၣ်မ့ၢ်ဂ့ၤ, သူၣ်က့သးပှၢ်သ့ၣ်တဖၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအါမးလီၤ. ကစၢ်ယွၤဧၢ, သးကညီၤဒီးမၤစၢၤတက့ၢ်. လီၤဆီဒၣ် ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢကလံၤမ့ၢ်ဂ့ၤ, လၢကလံၤမ့ၢ်ဂ့ၤ, လၢကဖုမ့ၢ်ဂ့ၤ, လၢပှံၤမ့ၢ်ဂ့ၤ, လၢ cancer မ့ၢ်ဂ့ၤ, လၢခိၣ်နူာ်မ့ၢ်ဂ့ၤ, လၢထူၣ်ပျၢ်မ့ၢ်ဂ့ၤ, ခဲလၢာ်ကစၢ်ဧၢ, သးကညီၤ ဒီးတနီၤနီၤဒီးဘၣ်သ့ကလ့ၤ, အဃိဒီးပသ့ၣ်တဖၣ်မ့ၢ်တၢ်လၢကီဒိၣ်မးလီၤ. ထဲတမံၤလၢကစၢ်ယွၤသးကညီၤ, ဒီးမၤဘူၣ်မၤဘျါက့ၤအဝဲသ့ၣ်တက့ၢ်. မ့ၢ်ပတၢ်ဃ့သုဘါညါလီၤ. ဒ်သိးကစၢ်ဧၢ, ပတၢ်အိၣ်ဖှိၣ်ပလိၣ်ဘၣ်ကစၢ်ယွၤတၢ်ဆူးတၢ်ဆါလီၤ. ပတၢ်အိၣ်ဖှိၣ်သူၣ်လီၤသးလၢနဆီလီၤဖဲဒီးမ့ၢ်တၢ်ဂၢၢ်တၢ်ကျၢၤလီၤ. အဃိဒီးလၢ တၢ်သးခုကစီၣ်အပူၤဒီးပမၤပမူဒီးပလဲၤဘၣ်အသိးဒီး, လၢနခိၣ်တၢ်ဘံၣ်တၢ်ဘၢပလိၣ်ဘၣ်နၤလီၤ. တၢ်သီၣ်ဝံသဲကလၤအမံၤမံၤအမျိုးမျိုးလီၤ. သနာ်က့ကစၢ်ဧၢ, တၢ်ခဲလၢာ်ပသန့ၤသလၢနၤလီၤ. ကဘံၣ်ကယာ်ဘၢကဘၣ်လၢမဆါလၢမနၤ, လၢပတၢ်အိၣ်တၢ်ဆိး လၢပတၢ်ဖံးတၢ်မၤ လၢတၢ်ဘူၣ်တၢ်ဘါ, လီၤဆီလၢ တၢ်အိၣ်ဖှိၣ်မ့ၢ်ဂ့ၤ, လၢမုၢ်သၢနံၤဟါတၢ်ဘါမ့ၢ် ပိာ်မုၣ်ကရၢတၢ်ဘါမ့ၢ်ဂ့ၤ, ဒီးအိၣ်ဘှံးနံၤဒီသနံၤမ့ၢ် ဖိမုၣ်ဒိၣ်မုၣ်သရၣ်မုၣ်လၢဟံးန့ၢ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, ပသရၣ်ဟ့ၣ်သါလၢအဟံးန့ၢ်တၢ်ရဲၣ်တၢ်ကျဲၤ, ပသရၣ်မုၣ်လၢအဒ်န့ၣ်တၢ်, ဒီးပှၤလၢအဘၣ်မူဘၣ်ဒါကိးဂၤဒဲးလၢ တၢ်ရဲၣ်တၢ်ကျဲၤလၢကစၢ်ဧၢ, စိာ်ဆှၢက့ၤအဝဲသ့ၣ်ဒ် နဟ့ၣ်န့ၢ်သါတၢ်လၢ်အသိးဒီး, ဟ့ၣ်ဆၢက့ၤလၢတၢ်လၢ်, ဒ်အမ့ၢ်ယဲၢ်တၢ်လၢ်အသိး, မၤလၢမၤပှဲၤ ပသုတခူၣ်လီၤက့ၤ ပတၢ်လၢ်လၢ ပဒိးန့ၢ်ဘၣ်ဒီးပခူၣ်လီၤဘျၢလီၤတဂ့ၤန့ၣ် စိာ်ဆှၢက့ၤ ပှၤလၢအဘၣ်မူဘၣ်ဒါ တနွံဘၣ်တနွံ လၢပတၢ်ဘူၣ်ထီၣ်ဘါထီၣ်န့ၣ်တက့ၢ်. တနွံညါအံၤစ့ၢ်ကီး မ့ၢ်လါကတၢၢ်တနွံလီၤ. လၢဂီၤထၢၣ်သၢတၢ်ဘါမ့ၢ်ဂ့ၤ, လၢဂီၤခီတၢ်ဘါမ့ၢ်ဂ့ၤ, လၢမုၢ်ထူၣ်တၢ်ဘါ, လၢသူၣ်ဘီၣ်သးစၢ်တၢ်ဘါမ့ၢ်ဂ့ၤ, သရၣ်သမါပသရၣ်မုၣ်လၢဘၣ်မူဘၣ်ဒါကိးဂၤဒဲး ကစၢ်ယွၤဖိလၢသးမုၢ်စီဆှံ ကယွၤကလုၢ်ကထါတၢ်မ့ၢ်တၢ်တီလၢအရၤလီၤဝဲခဲလၢာ်ခဲဆ့န့ၣ် ကမ့ၢ်ဒၣ်ဝဲတၢ်ဟဲလၢယွၤဒီးကဲထီၣ်တၢ်သးတၢ်ဂံၢ်တၢ်ဘါ လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဂီၤသ့ၣ်မၤစ့ၢ်ကီး တလါညါအံၤ လါကတၢၢ်တနွံအိၣ်ဒီးတၢ်ဒိးစူၣ်ဒိးလၢပဖိလံၤပှၤလီၤ. စိာ်ဆှၢက့ၤဖိလံၤပှၤ အဝဲသ့ၣ်ထံၣ်ဘၣ်ကစၢ်ယွၤ ပလၢၢ်ဘၣ်ကစၢ်ခရံာ် လၢအသးနီၣ်ဒၣ်ဝဲအဃိဒီး အိၣ်ဒီးတၢ်ဒိးစူၣ်ဒိးဘျၢလီၤ. ကစၢ်စိာ်ဆှၢက့ၤဖိလံၤတဖၣ် လၢတၢ်မၤလိကစၢ်ယွၤကလုၢ်ခါဘျၢပသရၣ်မ့ၢ်ဂ့ၤ, ဒီးတၢ်အံၤဒူၣ်ဖိထၢဖိခီဖျိလၢ ဖိလံၤတၢ်ဒိးစူၣ်ဘျၢန့ၣ် ကမ့ၢ်ဒၣ်ဝဲတၢ်သးမုၢ်စီဆှံ အတၢ်စိတၢ်ကမီၤလီၤဘၣ်လၢအဝဲသ့ၣ်အလိၤဒီး ယွၤကဖှူလၢသးမုၢ်စီဆှံအစိကမီၤ ဒီးတၢ်ရဲၣ်တၢ်ကျဲၤ တၢ်ဒိးစူၣ်ဒိးဘျၢခဲလၢာ် ကမ့ၢ်ဒၣ်တၢ်ဟဲလၢယွၤသ့ၣ် ပၢ်ဧၢ, မ့ၢ်ပတၢ်ဃ့သုဘါညါလီၤ. ဒ်သိးကစၢ်ဧၢ, သ့ၣ်နီၣ်ထီၣ်က့ၤ ဖိဒံဖိသၣ်ပှၤမၤလိတၢ်ပှၤသ့ၣ်လီၤ. ခဲအံၤဒီး ပဒိၣ်သုးရၢဒုးအိးထီၣ်လံ, သနာ်က့ဒီးတနီၤဒီးဒိးလဲၣ်တနီၤအဃိဒီးဒ်လဲၣ် ဆၢဆၢလီၤ. မ့ၢ်တၢ်ကီတၢ်ခဲလၢပဘၣ်ပဲာ်ဖးနီၤဖးလီၤ. သနာ်က့ဒီး တၢ်ခဲလၢာ်ပအါလၢ ဖိသၣ်ဆံးသ့ၣ်ဘၣ်သ့ၣ်သ့ၣ်သးကဟးဂီၤလီၤ. ယနံၣ်ယလါပှၤထီၣ်လံ, သနာ်က့တၢ်မၤလိယတၢ်မၤလိ ဘၣ်ဆၣ်ဒီးကစၢ်ဧၢ, သုတသးဂီၤ ယွၤမၤတၢ်ဒိၣ်တဲာ်လၢအဝဲသ့ၣ်အဂီၢ်ကသ့, မၤစၢၤတက့ၢ်. ဒီးပတဒူၣ်ဘၣ်တဒူၣ် ပှၤလၢအအိၣ်ဘၣ်လၢ CDM သ့ၣ်တဖၣ်မ့ၢ်ကစၢ်ဧၢ, တနီၤနီၤဒီး ဘူးလဲတလဲတန့ၢ်လၢၤဘၣ်, ဘၣ်အိၣ်မူမ့ၢ်တၢ်ကီတၢ်ခဲ ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ, ဒီးဒ်သိးပှၤလၢဖံးအီၣ်မၤအီၣ်တၢ်ကီခဲဒိၣ်မးလီၤ, လၢသ့ၣ်ပှၤဝၣ်ပှၤမ့ၢ်ဂ့ၤ, လၢတၢ်လုၢ်အီၣ်သးမုၢ်မ့ၢ်မ့ၢ်မ့ၢ်ခဲလၢာ်ကစၢ်ဧၢ, ဒိးသးစူၤကွၢ်လီၤဘၣ်က့ၤ နဖိနလံၤလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်ကိးဂၤဒဲးလၢတၢ်မူဒၣ်ဝဲဒီး ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤကသ့မၤစၢၤတက့ၢ်. တဘျီသ့ၣ်နီၣ်ထီၣ်က့ၤတၢ်မၢလီၤဆံးထီၣ်, ကစၢ်ယွၤဆိၣ်ဂ့ၤဆိၣ်ဝါပသရၣ်သရၣ်မုၣ်လၢဟ့ၣ်လီၤသးကိးဂၤဒဲး, တၢ်မူထီၣ်ဂဲၤထီၣ်ကမၤအသးဒီးတၢ်လၢအဝဲသ့ၣ်ကွၢ်ဆၢၣ်မဲာ်ခဲလၢာ် ကစၢ်ယွၤမၤပှဲၤလၢသးမုၢ်စီဆှံအဘျုးအဖှိၣ် ဒၣ်သ့ၣ်တဖၣ်ဧၢ, မ့ၢ်ပတၢ်ဃ့န့ၣ်လီၤ. ပစံးဘျုးကစၢ်ဒိၣ်မးလီၤ. ပအိၣ်ဘၣ်လၢတၢ်ကွၢ်ဆၢၣ်မဲာ်ပူၤဒီး နလုၢ်အီၣ်လုၢ်အီနပၢနဆှၢပှၤဒီးအဃိသတးဒီးတၢ်ဘျုးလီၤ. အဃိဒီးကစၢ်ဧၢ, ပတၢ်အိၣ်မူဆူညါ ထဲဒၣ်ဝဲပလဲၤတသ့ဘၣ်, ပကလဲၤတၢ်ဒီးကစၢ်ယွၤကပမုၢ်လၢ်သကိးတၢ်လၢနၤ, ဒီးပကဘၣ်ဆူၣ်ထီၣ်လၢပတၢ်အိၣ်မူလၢတၢ်သးခုကစီၣ်အပူၤဒီးကသ့မၤစၢၤပှၤတက့ၢ်. တနံၤညါအံၤကစၢ်ဧၢ, ပၢၢ်ဒီးဆှၢပှၤတက့ၢ်, ပျၢ်ပတၢ်ဒဲးဘးခဲလၢာ်ဃ့နၤ, ခီဖျိပခိၣ်သးဘိယ့ၣ်ၡူးခရံာ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. ပပၢ်ဧၢ, မ်နမံၤစီဆှံတက့ၢ်. နဘီမုၢ်န့ၣ် မ်ဟဲတက့ၢ်. ဒ်လဲၣ်မူခိၣ်အသိးဒီး မ်တၢ်မၤအသးလၢကိၣ်ကျၢၢ်စ့ၢ်ကီး ဖဲဒၣ်နသးတက့ၢ်. ခိၣ်လၢတနံၤဂီၢ်တနံၤဂီၢ်န့ၣ် လီၤပှၤလၢမုၢ်ဆါတက့ၢ်. ပျၢ်လၢပကမၤဒ်ပျၢ်ပှၤကမၤ အိၣ်ဒီးပှၤအသိးတက့ၢ်. သုတနုာ်ပှၤဆူတၢ်လ့ပစီတဂ့ၤ, မ့မ့ၢ်ထုးကွံာ်လီၤပှၤလၢတၢ်အၢတၢ်သီတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးစိကမီၤ ဒီးတၢ်လၤကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ဒီးကဒါစၢ် ကနၣ် ဃ့ကညး, ဒီးဘၣ်မုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိး, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢတဂၤဃီဘျုးထူးဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါ, တၢ်အံးတၢ်ကွၢ်တၢ်ပၢတၢ်ဆှၢ ကလီၤဝဲလၢယွၤအပှၤမုၣ်ကိးဂၤဒဲး ပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ ပှၤမိၢ်ဘၣ်ဘါ ပှၤဃ့ၢ်မှံဟးဖျိးဒီးပထံပကီၢ် ပပှၤကလုာ်အဂီၢ်, ပဒီးပၢက့ၤပတၢ်မူခဲဒီးဆူညါဒီးစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးတၢ်ဖှိၣ်ကိးဂၤလီၤ. မ်ယွၤဆိၣ်ဂ့ၤဆိၣ်ဝါသုကိးဂၤတက့ၢ်.